Hello hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ်နီၤ, ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါလၢအမ့ၢ်ဝဲဒၣ်လါ July 13 သီ 2024 ဟါလီၤခီ ယကတဲဝဲဒၣ်တၢ်ကစီၣ်ခံဘိတဘိဒီး ယဟဲမၤလၢဘၣ်ဖးယံာ်လံ, ယဟဲမၤကဒါက့ၤလၢခဲခဲလီၤ. အါတက့ၢ်ယပာ်လၢတၢ်ဂီၤမူလီၤ ယပျဲလီၤမ့ၢ်နီၤ. တၢ်ကစီၣ်ကိၢ်ကိၢ်လၢၤလၢၤ ဘၣ်ဃးဝဲဒၣ်လၢ Donald Trump တၢ်ကူၣ်သံအီၤမ့ၢ်နီၤ. အနီၢ်ကီၢ်န့ၣ် တၢ်ကူၣ်သံအီၤလၢတၢ်ကခးသံအီၤစါ နာ်က့ဒီး အဝဲအတသံဘၣ်, အတသံဘၣ်အဂ့ၢ်န့ၣ်လီၤ. ဘၣ်မနုၤဃိလဲၣ် တၢ်ကဲထီၣ်သးဒ်ဖဲတနံၤညါအတီၢ်ပူၤလီၤနီၤ, သမူသကိးဒီး တနံၤညါအတီၢ်ပူၤလီၤ. မ့ၢ်တၢ်ကစီၣ်န့ၣ် ဟဲလီၤဝဲဒၣ်ပူၤကွံာ်စၢၤနၣ်ရံၣ်ဒီး နမ့ၢ်လဲၤကွၢ်ဝဲဒၣ်တၢ်ကစီၣ်သန့ဖဲလဲၣ်တခါလဲၣ်န့ၣ် တၢ်ကစီၣ်သန့ဖဲလဲၣ်တခါလဲၣ်န့ၣ် အဝဲတဲဝဲဒၣ် အတဲဝဲဒၣ်တၢ်ဂ့ၢ်တခါအံၤလီၤ. နကထံၣ်ဝဲဒၣ်ဒီဒူၣ်ဒီထၢလီၤ. ဒီးတၢ်ဂ့ၢ်တၢ်ကျိၤဒုဒီး ဖဲအကဲထီၣ်သးကိၢ်ကိၢ်လၢၤလၢၤက့ဒီး ပကမၤန့ၢ် ဘၣ်ဆၣ်န့ၣ်တလၢပှဲၤဘၣ်. အမ့ၢ် update လၢလီၢ်ခံဒီး ပကဟဲ share နီၣ်သး ဖဲလၢ ကဲထီၣ်သးကိၢ်ကိၢ်လၢၤဝံၤလီၢ်ခံ တၢ်မနုၤမၤသး တၢ်မနုၤကဲထီၣ်သးလဲၣ်နီၤ. ဘၣ်ဃးဝဲဒၣ်လၢ Donald Trump တၢ်ကူၣ်သံအီၤန့ၣ်မ့ၢ်နီၤ. အဝဲလဲၤလီၤဝဲဒၣ် campaign လဲၤလီၤပှၤ ပတဲလဲၤလဲၤလီၤဝဲဒၣ်ဆွဲမဲ တၢ်လီၢ်လၢအကိးဝဲဒၣ်ဖဲန့ၣ်အံၤ အဝဲ Pennsylvania နီၤ state ဖဲဖဲန့ၣ်န့ၣ် ဒီးလၢအပူၤကွံာ်န့ၣ် အဝဲ အပူၤကွံာ် Joe Biden အနၢၤမဲနာ်က့န့ၣ် အဝဲနၢၤမဲဝဲဒၣ်ဖဲ state တဘ့ၣ်စ့ၢ်ကီးလီၤ. အဝဲနၢၤတၢ်ဖးနာ်က့န့ၣ် ဖဲ Pennsylvania တဘ့ၣ်စ့ၢ်ကီးလီၤ. အဃိန့ၣ်ဒီးအဝဲ state တဘ့ၣ်ဒီး Donald Trump ကလဲၤ Joe Biden ကလဲၤ ကဘၣ်ဃးလၢတၢ်လဲၤလီၤဝဲဒၣ် campaign မ့ၢ်နီၤ. ဒီးယဆိကမိၣ်သးလၢပှၤလၢအမ့ၢ်လဲၤကွၢ်ဝဲဒၣ် ကီၤလၤဝါတၢ်ကစီၣ်န့ၣ်ဒုး သုကထံၣ်လီၤနီၤ အဝဲဒၣ် share ဒိၣ် တကီၢ်န့ၣ် ယဂုာ်ကျဲးစၢးလဲၤဟံးဝဲဒၣ်တၢ်ဂီၤမူဒ်သိးယအဲၣ်ဒိးဟဲ share နာ်က့ ပှၢ်အဝဲတန့ၢ်ဘၣ်နီၤ. အဃိန့ၣ် ဘၣ်ဟဲဆ့ၣ်နီၤတဲပၠးတၢ်ဂီၤတဘ့ၣ်လီၤ. သုကထံၣ်လီၤနီၤ အဝဲဒၣ်ဖဲလၢ Donald Trump လဲၤထီၣ်လၢ state ဖီခိၣ်တဲဒၣ်ဒီး အဝဲအဘြံးသးအိၣ်လၢလီၢ်ခံ အိၣ်လၢအမဲာ်ညါ ဖၢမုၢ်ဒီး အဝဲတဲတဲဒၣ် ဖဲလၢအဝဲတၢ်ကတိၤသီၣ်ထီၣ်ဝဲဒၣ်လၢဖဲလၢ အတၢ်ကတိၤသီၣ်ထီၣ်ဝဲဒၣ်ဖဲလၢအအဲၣ်ဒိးကတိၤ စုထံးဝဲဒၣ် Biden အဆၢကတီၢ်န့ၣ်နီၤ တၢ်သီၣ်ဝဲဒၣ်ထးထးထး ဒီးကျိလၢအသီၣ်တခါန့ၣ်ဟီဒုး အသီၣ်တဒိၣ်ဘၣ်နီၤ ကဘၣ်မ့ၢ်လၢကျိကလံၤလီၤ တၢ်တမ့ၢ်အသီၣ်ညါလၢ ဒ်သိးလၢကျိသီၣ်ဖးဒိၣ်ဘၣ်မ့ၢ်နီၤ အသီၣ်ဒ်သိးလၢကျိကလံၤသီၣ်ထးထးထးကန့ၣ်လီၤမ့ၢ်နီၤ သီၣ်ဝဲဒၣ်ဖဲဖဲန့ၣ်ဒီး အဝဲ တၢ်သီၣ်ထးဘျီဒီး လၢအဝဲဒၣ် Donald Trump န့ၣ် အဒ်သိးလၢပစိၤအ့ၣ်အဖိစၢ်န့ၣ်လီၤ ဒဲလီၤနၢ်ဖီၣ်လီၤဝဲ ကးလၢအကဲဘၣ်ဝဲဒၣ်လၢ အခၣ်အနၢ်တတီၤတီၤဖဲလီၤမ့ၢ်နီၤ ဖဲအစုထွဲကီၢ်ပၤအံၤဒီး ဘၣ်မနုၤဃိလၢအဝဲဆၢထၢၣ်တဲဒီးပှၤခးကျိလံပာ်န့ၣ် အဝဲ ဖီၣ်လီၤဝဲဒၣ်အ့ၣ်ဒီးတၢ်သွံၣ် နာ်က့ဒီးတဘျီဃီဒီးအဝဲ တကူလီၤသးမ့ၢ်နီၤ တကူလီၤသးလၢတၢ်ဖီလာ် လၢအဝဲကမၤပူၤဖျဲးဝဲဒၣ်အသးသမူအဂီၢ် ဒီးဖဲန့ၣ်သီၣ်တဘျုးထံၣ်ညါနီၤ သီၣ်ထးထးထးဒီး နာ်က့အဘၣ်အတၢ်ဘၣ်အီၤပှဲၤထံၣ်လဲၣ်ဒုးတသ့ၣ်ညါဘၣ် ဘၣ်အီၤဒုးဘၣ်အီၤလီၤတံၢ်လံ ဘၣ်ဆၣ်နာ်က့ဖဲဖဲန့ၣ် ဖၢမုၢ်ဟီဒုး တဲဝဲဒၣ်လၢ အတဘၣ် Donald Trump ဘၣ် အတဘၣ် Donald Trump ဘၣ်မတၤတဂၤလဲၣ် Donald Trump အနၢ်သွံၣ်လီၤဒီးနီၤ အဃိသတးန့ၣ်ဒီး ဖဲဖဲန့ၣ် ပှၤလူၤဃုကွၢ်ဝဲဒၣ်နီၤ လၢတၢ်သီၣ်ဖဲဖဲန့ၣ် ဝံၤလီၢ်ခံဒီး အဝဲ bodyguard တရၢန့ၣ် တရၢန့ၣ် လူၤဖီၣ်ဟုအီၤ လူၤကးဘၢဝဲဒၣ် Donald Trump မ့ၢ် ဒီးလၢအဘြံးသးအိၣ်တၢ်လီၢ်ခံတရၢန့ၣ်ဟီဒီး အဝဲ မ့မ့ၢ်ပှၤပပျံၤတၢ်ပစံၣ်အံၤနီၤ ကျိသီၣ်အံၤန့ၣ် လၢန့ၣ်ဒိၣ်န့ၣ် ဂဲၤဆၢထၢၣ်လီၤဟးဃုဂၤဒီး ကျိခါဟဲသီၣ်ဖဲလဲၣ် ကျိခါဟဲလိၤဖဲလဲၣ် ဟးဃုတကိးဝဲလီၤ နဲၣ်တကိးဝဲဒၣ်လၢစုထွဲပၤ နဲၣ်ဃီၤဝဲဒၣ်လၢန့ၣ်လၢလၢလီၤ ဟဲဖဲန့ၣ် ဟဲဖဲန့ၣ်လီၤမ့ၢ်နီၤ ဟဲဖဲန့ၣ်ဖဲန့ၣ်လီၤနီၤ ဒီးတၢ်ကစီၣ်ပာ်ဖျါဝဲဒၣ်လၢ ကဲထီၣ်သးဖဲန့ၣ်အဖၢမုၢ်န့ၣ် ပှၤသံဝဲဒၣ်ခံဂၤလၢတၢ်အိၣ်သးတဝီညါအံၤမ့ၢ်နီၤ ပှၤခးတၢ်တဂၤန့ၣ်သံလံတဲဝဲဒၣ်နီၤ အသံလံဒီးမ့ၢ်အသံကလဲၣ်တသ့ၣ်ညါဘၣ် မ့ၢ်ပှၤလဲၤခးသံအီၤဟါ မ့ၢ်အကစၢ်ခးသံလိာ်သးတသ့ၣ်ညါဘၣ် ပှၤခးတၢ်တဂၤန့ၣ် ပှၤလၢအကူၣ်သံခးသံဝဲဒၣ် Donald Trump န့ၣ်သံလံ ဒီးလၢပှၤလဲၤထီၣ်ကနၣ်တၢ်အကျါန့ၣ် ပတဲမးဘြံးသးအကျါန့ၣ် attendance အကျါန့ၣ်ဒီး သံစ့ၢ်ကီးဝဲဒၣ်တဂၤန့ၣ်လီၤ. မ့ၢ်အမုၣ်အခွါမတၤလဲၣ်ဒုဒီး detail တအိၣ်ဝဲဒၣ်လီၤတံၢ်လီၤဆဲးဒံးဘၣ်. အဃိသတးန့ၣ်ဒီး အဝဲကဲထီၣ်သးဖဲဖဲအံၤဒီး တဘျီဃီ လၢ Donald Trump န့ၣ် အဝဲ တၢ်ခးဝံၤန့ၣ် အပျဲၢ်အ bodyguard သူသူတရၢန့ၣ် လူၤကးဘၢအီၤဖၢမုၢ်န့ၣ် ပှၤအဝဲသးဆူၣ်မးနီၤ တၢ်လၢ Donald Trump န့ၣ် အဝဲသးဆူၣ်မး သုကွၢ်ဒၣ်တၢ်ဂီၤတဘ့ၣ်နီၤ တၢ်ဂီၤတဘ့ၣ်အခီပညီအိၣ်ယီၤမးမ့ၢ်နီၤ တၢ်ဂီၤတဘ့ၣ်လီၤ အဝဲကဒု ကဒုကလဲၣ် ကဒုဟ့ၣ်ထီၣ်ဝဲဒၣ်ပှၤလၢအအါပ့ၤဝဲဒၣ် Donald Trump မ့ၢ်ဂ့ၤ ပှၤလၢအတအါပ့ၤဝဲဒၣ် Donald Trump သ့ၣ်တဖၣ်မ့ၢ်ဂ့ၤန့ၣ် အသးသဟီၣ်ကဆူၣ်ထီၣ်ဝဲဒၣ်န့ၣ်လီၤ. အလီၢ်ခံဒီးအမဲရကၤနီတယၤနီၤ ဒီးဖဲလၢတၢ်ကဲထီၣ်သးဝံၤဒီးပှၤလူၤကးဘၢဝဲဒၣ် Donald Trump အဖၢမုၢ်န့ၣ် အဝဲန့ၣ် ပှၤဘၣ်ယိၣ်လၢပှၤကခးတံၢ်ကဒီး ကဘၣ်ဒိဒီးပှၤခိးကးဘၢ အဝဲန့ၣ်ခိးဆွံထီၣ်သးလၢတၢ်ကဆူးတၢ် ဝ့ၢ်ဝ့ၢ်ဝ့ၢ် ဝဲဒၣ်အိၣ်ခိးဒံးအိၣ်ခိးဒံးနီၤ ပှၤဒီးညိၣ်ထီၣ်ဝဲဒၣ်ဒီးစုတခီနီၤ အဝဲတၢ်တကွဲးအံၤမ့ၢ်နီၤ အဝဲတၢ်တကွဲးဒ်မးမးလီၤ Donald Trump န့ၣ် ပှၤယညိၣ်ထီၣ်ယစုတဘိ ယဘလးတီၤ ယညိၣ်ထီၣ်စု ဘလးတီၤဒိၣ် Donald Trump ဒံး အဝဲ ညိၣ်ထီၣ်စုဝဲ ကိးထီၣ် အတဲတၢ်တဘျုးမဲာ်ညါ တမ့ၢ်သးသီၣ်တရှဲဘၣ်မ့ၢ်နီၤ တၢ်ကစီၣ်နာ်က့တပာ်ဖျါလီၤတံၢ်လီၤဆဲးဘၣ် အတဲတၢ်ဒီးအတဲတၢ်တဘျုးမဲာ်ညါ အဝဲညိၣ်ထီၣ်စုဘျီဒ်န့ၣ် လၢအပြံသးအိၣ်တၢ်လီၢ်ခံတရၢဒီး လၢတၢ်မဲာ်ညါဒီးကိးညါ USA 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 နီၤ လၢအလီၢ်ခံဒီး အဝဲဒၣ် အမဲရကၤနီၣ်တယၢ်တဘ့ၣ်ဘ့ၣ်ယၤ USA USA ဖဲန့ၣ်န့ၣ် ပှၤဆံးအီၤဒီဒူၣ်နီၤ ပှၤအိၣ်လၢအပြံသးလီၢ်ခံဂၤလၢမဲာ်ညါဒီး မ့ၢ်ဘၣ်ယၤကျိသီၣ်အံၤဒီး ယစံၣ်ဖျိပာ်အံၤလံ လၢန့ၣ်တရူၢ်တစံၣ်ဘၣ်နီၤ အခိၣ်လိာ်ထီၣ်တၢ်လၢတၢ်ကဲထီၣ်သးက့လၢအဝဲဒၣ် Donald Trump အပြံသးတရၢန့ၣ်မ့ၢ်နီၤ ခိၣ်လိာ်ထီၣ်တၢ် ဒီးဖဲန့ၣ်ဒီး ပှၤကးဘၢအီၤဒီး ပှၤဆှၢလီၤတဆီဆီတချုးလၢပှၤကဆှၢဃီၤဘၣ်န့ၣ် ဘၣ်ဒိလံန့ၣ် တဲဝဲ I'm fine မ့ၢ်နီၤ အဝဲ ညိၣ်ထီၣ်ဝဲဒၣ်ဒီး today န့ၣ်နီၤ တၢ်တဘၣ်တၢ်နီတမံၤဘၣ်နီၤ ပှၤခိးကးဘၢအဝဲခိးဆွံဖျိးထီၣ်အသး ဘၣ်အံၤလၢပှၤကခးတံၢ်လီၤဒီး အဝဲ အဲၣ်ဒိးဒုးနဲၣ်ထီၣ်ဝဲတၢ်သးသဟီၣ်လၢ ပှၤလၢအဲၣ်အီၤမ့ၢ်ဂ့ၤ ပှၤလၢတအဲၣ်ဒံးအီၤသ့ၣ်တဖၣ်မ့ၢ်ဂ့ၤ ကအဲၣ်က့ၤအီၤမ့ၢ်ဧါ အဝဲဒၣ်လၢတၢ်ဟ့ၣ်ဂံၢ်ဘါလၢနီၢ်ကစၢ်ဂီၢ်မ့ၢ်ဂ့ၤ ပာ်ဖျါထီၣ်ဝဲဒၣ်မ့ၢ်နီၤ ဝံၤဘျီဒီးပှၤဆှၢလီၤနီၤ ဖဲန့ၣ်န့ၣ် အဝဲမ့ၢ် security ဧါ မ့ၢ် bodyguard အီၤသ့ၣ်ညါဘၣ်တရၢန့ၣ် လီၤတကွၢ်ဝဲဒၣ် clear clear နီၤ everything clear ဘျီဒ်န့ၣ် ပှၤဆှၢလီၤအီၤ ပှၤကးဘၢအီၤ ပှၤဆှၢလီၤအီၤဘျီဒ်န့ၣ် ပှၤလဲၤဖုးနီၤလၢကါဒီး ပှၤလဲၤဆှၢတၢ်ဆါဟံၣ်မ့ၢ်နီၤ ပှၤလဲၤဆှၢတၢ်ဆါဟံၣ် ဘျီဒ်န့ၣ် အဝဲကဲထီၣ်သးဝံၤလီၢ်ခံတဘျီဃီဒီး Joe Biden နာ်က့န့ၣ် ဟဲဝဲဟဲတဲလီၤတၢ်တဘျီဃီစ့ၢ်ကီး အဲၣ်ဒိးပာ်ဖျါထီၣ်ဝဲဒၣ်လၢအတၢ်သးတမုာ်ဘၣ်နီၤ ဘၣ်မနုၤဃိလဲၣ် တၢ်လၢ အဝဲ Biden တဲစ့ၢ်ကီးဝဲဒၣ်လၢအဝဲအံၤန့ၣ် ကဲဝဲဒၣ် America နီၤ this is America နီၤ တၢ်ဒ်အံၤန့ၣ် တကြၢးကဲထီၣ်ဘၣ် အကဲဝဲဒၣ် appropriate မ့ၢ်နီၤ တဘၣ်တမ့ၢ်တၢ်လၢအကြၢးအဘၣ်ဘၣ်နီၤ ဒီးတၢ်လၢ political violence န့ၣ် အကဲဝဲဒၣ် unacceptable မ့ၢ်နီၤ တၢ်ပှၤဂဲၤထံရူၢ်ကီၢ်သဲးတဂၤဒီးတဂၤ ဘၢၣ်စၢၤန့ၣ် တဲအါလိာ်သးကအိၣ် debate လိာ်သးကအိၣ် ညံလိာ်သးကအိၣ် ဘၣ်ဆၣ်န့ၣ် ဒ်လဲၣ်ဒ်လဲၣ် တၢ်ဘၣ်ဃးလၢတၢ်စုဆူၣ်ကးဒီးတၢ်မၤသံမၤဝီ တၢ်ကူၣ်သံကူၣ်ဝီလိာ်သးယဲန့ၣ် အတဘၣ်အိၣ်ဘၣ်နီၤ တူၢ်လိာ်တသ့ဘၣ် အတဘၣ်အိၣ်ဝဲဒၣ်ဘၣ်လၢကီၢ်အမဲရကၤအပူၤန့ၣ် အဃိန့ၣ်ဒီး Joe Biden တဲစ့ၢ်ကီးဝဲဒၣ် တကြၢးဘၣ် ဒီးတဲဝဲဒၣ်လၢ သးကိး phone လၢ တၢ်ကဲထီၣ်သးဝံၤလီၤ ပှၤလဲၤဆှၢဝဲဒၣ် Trump လၢတၢ်ဆါဟံၣ်ဝံၤဘျီဒီး Joe Biden ကိး phone ဝဲဒၣ်လၢတၢ်ဆါဟံၣ်ဒီးတဲဝဲဒၣ်ဒီး doctor professional သံကွၢ်သံဒိးဝဲဒၣ်ဘၣ်ဃးလၢ Trump အဂ့ၢ် မၤကၢ်လီၤ ဘၣ်ဒိဖီလာ်အိၣ်ဆူၣ်အိၣ်ချ့ ဘၣ်ဆၣ်န့ၣ် ပှၤတဟ့ၣ်အီၤ တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်မ့ၢ်နီၤ ဘၣ်မနုၤဃိလဲၣ် တၢ်န့ၣ် အကဲဝဲဒၣ် Donald Trump private အဃိသတးန့ၣ်ဒီး အဝဲ ပှၤတဲအီၤလၢ everything fine လီၤမ့ၢ်နီၤ တၢ်ဘၣ်ယိၣ်လၢအဝဲ injury ဒ်သိးလၢအကဘၣ်ဒိဝဲဒၣ်ဒိၣ်ဒိၣ်မုၢ်မုၢ်ဒီးတအိၣ်ဘၣ် ဘၣ်ဒိဒီးဘၣ်ဒိလံ ဘၣ်ဒိကစီဒီ ဘၣ်ဆၣ်နာ်က့ဒီး တၢ်ဘၣ်ယိၣ်ဘၣ်ဘှီတအိၣ်ဘၣ်အဃိန့ၣ်ဒီး သးကလၢၤထီၣ်တစဲးဖိ သးကလၢၤထီၣ်တစဲးဖိ အဝဲန့ၣ်တၢ်ဂ့ၢ်တၢတထံၣ်လၢအဝဲဒၣ် တၢ်ကဲထီၣ်သးဝံၤဒီး ကီၢ်ခိၣ် Biden မၤဝဲဒၣ် ကိး phone လၢတၢ်ဆါဟံၣ်သံကွၢ်တၢ်ခဲလၢာ်ခဲဆ့န့ၣ် ဘၣ်လီၤဘၣ်စးဒီးတဲဝဲဒၣ်သး wish မ့ၢ်နီၤ သးမုၢ်လၢ်ဝဲဒၣ်လၢ တဟါညါအံၤတီတီနီၤ ဖဲအဝဲတဲလီၤတၢ်ဖဲအပူၤကွံာ်စၢၤနၣ်ရံၣ်န့ၣ် တတီတီန့ၣ် တၢ်ကတဲသကိးဘၣ်ဒၣ်ဒီး Donald Trump လၢ phone ပူၤန့ၣ်လီၤ. ကတိၤကဟ့ၣ်ဂံၢ်ဘါသ့နီၤ လၢအဝဲဒၣ် platform ဖီခိၣ်ဒီး တၢ်ဂဲၤထံရူၢ်ကီၢ်သဲးဖီခိၣ်ဒီး ကတဲအါလိာ်သးကညံလိာ်သး တၢ်တပှၢ်တၢၢ်က့ဒီး ကဘၣ်အဲၣ်လိာ်ကွံလိာ်သး ယၤသ့ၣ်ဒီး အမဲရကၤဖိထံဖိကီၢ်ဖိဒ်သိးသိးဒီးမ့ၢ်ဧါ ဒီးအဝဲတဲဝဲဒၣ်သးကကိး phone ဒီးတၢ်ဂ့ၢ်တၢ်ကျိၤမ့ၢ်ဟဲထီၣ်ကလဲၣ်ကလဲၣ်ဒီး အဝဲဒၣ်ပကတဲန့ၢ်လီၤကဒီးသးန့ၣ်လီၤ. Every agency န့ၣ် ခဲပာ်သူၣ်ပာ်သးဘၣ်ဃးလၢတၢ်ဂ့ၢ် update ဝဲဒၣ်လၢ Donald Trump လဲၤဝဲဒၣ်ဆူတၢ်ဆါဟံၣ် မ့ၢ်ကလဲၤကဲလီၤ မ့ၢ်မဃိဒီး တအိၣ်တ့ၢ်တအါလၢ်လၢၤဘၣ်နီၤ တၢ်မၤဝဲဒၣ် တၢ်ဖးဆၢကတီၢ်ကဘၣ်ဝဲဒၣ်န့ၣ် အဃိသတးန့ၣ်ဒီး Biden တဲဝဲဒၣ်ကဲကဲန့ၣ်မ့ၢ်နီၤ အဃိန့ၣ် တူၢ်လိာ်တသ့ဘၣ် အဝဲအမဲရကၤ တၢ်ဒ်အံၤတကြၢးအိၣ်ဘၣ် ဒီးတမ့ၢ်ထဲ Joe Biden ဘၣ် လၢအပူၤကွံာ် previous နီၤ အဝဲဒၣ် အကီၢ်ခိၣ်လၢအလီၢ်လံၤမ့ၢ်ဂ့ၤ ဒီးအဝဲဒၣ် billionaire ပှၤဒိၣ်ကျိၣ်ဒိၣ်စ့သထ့ Elon Musk ပှၤဘျုးဂၤနီၤ ပှၤသ့ၣ်တဖၣ်န့ၣ် X နီၤ အဝဲဒၣ်ကွဲးလီၤဝဲဒၣ် တၢ်ဒ်အံၤန့ၣ် တဘၣ်အိၣ်ဝဲဒၣ်လၢအမဲရကၤအပူၤဘၣ် တကြၢးဘၣ်နီၤ ဒီးပှၤလၢအမၤသံတၢ်တဂၤန့ၣ် ဟီဒုန့ၣ် မ့ၢ်မတၤအိၣ်လၢအလီၢ်ခံလဲၣ် မ့ၢ်မတၤမၢအီၤလဲၣ် မ့ၢ်အကစၢ်ကွၢ်ဝဲတမုာ်ဘၣ်ဟီ ပတသ့ၣ်ညါစ့ၢ်ကီးဘၣ် ဘၣ်မနုၤဃိလဲၣ် တၢ်လၢ state ကိးဝဲဒၣ် အဝဲတဘ့ၣ်အံၤမ့ၢ်နီၤ Pennsylvania တဘ့ၣ်န့ၣ်နီၤ အါတက့ၢ်ထံဖိကီၢ်ဖိန့ၣ်နီၤ ခဲခဲအံၤဒ်န့ၣ် တဲဝဲဒၣ်လၢအသးန့ၣ် မ့ၢ်ကဘၣ်အိၣ်လၢ Donald Trump မ့ၢ်ကဘၣ်အိၣ်လၢ Joe Biden န့ၣ် တၢ်ခွဲးအီၤတဘၣ်လီၤတံၢ်လီၤဆဲးဘၣ် state တနီၤနီၤန့ၣ် အဝဲသ့ၣ်အဖျါဝဲဒၣ်ရှဲရှဲလံ ယအိၣ်လၢ Donald Trump လီၤ ယတမၤလၢ Biden ဘၣ် ဒီး state တနီၤနီၤလၢမ့ၢ်စဲးဝဲဒၣ် Biden ယအိၣ်လၢ Biden လီၤ ယတမၤဝဲဒၣ် Trump ဘၣ်န့ၣ် အဖျါဝဲဒၣ်အမျးကယၤန့ၣ် ကွၢ်ဝဲဒၣ်ရှဲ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 လီၤမ့ၢ်နီၤ ဘၣ်ဆၣ်န့ၣ်ဝဲဒၣ် state တဘ့ၣ်န့ၣ် အဖၢမုၢ်ဝဲဒၣ်လၢတၢ်လီၤ campaign ဆၢကတီၢ်နီၤဒ်န့ၣ် ထံဖိကီၢ်ဖိတနီၤနီၤန့ၣ် အသးတဂၢၢ်တကျၢၤဒံးဘၣ် မ့ၢ်ဘၣ်အိၣ်ဒီး Donald Trump မ့ၢ်ဘၣ်ဟံးလၢ Biden အဖၢမုၢ်နီၤ ခဲန့ၣ် လဲၤဆှၢမဲာ်ယၤလဲၤဆှၢမဲာ် ဒီးတၢ်ကဲထီၣ်အသးကဲကဲအံၤ အဃိန့ၣ် Joe Biden တဲဝဲဒၣ် ပက keep follow န့ၢ်လိာ်သး ဒီးအဝဲဆၢမုၢ်လၢ်လၢသးကတဲသကိးဘၣ်ဝဲဒၣ် အဝဲဒၣ် Trump ဒီးတၢ်ကဲထီၣ်သးဒ်အံၤန့ၣ် ဒီးနီၣ်ဂံၢ်ခံတၢ်ကဲထီၣ်သးဒ်အံၤန့ၣ် အိၣ်ဝံၤတသ့ဘၣ်နီၤ ပကဘၣ် investigate ဝဲဒၣ်နီၤ ကပျဲလီၤဝဲဒၣ် ပှၤဘၣ်မူဘၣ်ဒါလၢတဂၤလၢလီၢ်တဂၤလၢလီၢ်ဒၣ်ဝဲစုာ်စုာ် ကဘၣ်လဲၤသမံသမိးဝဲဒၣ် တၢ်ကဲထီၣ်သးတဝီအံၤ တၢ်ကူၣ်သံဝဲဒၣ် Donald Trump န့ၣ် မ့ၢ်မတၤတဂၤလဲၣ် ဒ်သိးပတဲပှၤခးတၢ်န့ၣ် ဒုးသံလံသံလံ သံဒုးသံလံ မ့ၢ်အကစၢ်ခးသံလိာ်သး မ့ၢ်ပှၤခးသံလီၤတသ့ၣ်ညါဘၣ် ဒီးသံလံကဲန့ၣ် ဒ်မ့ၢ်ကမၤန့ၢ်တၢ်ဂ့ၢ်တၢ်ကျိၤကီကဲလီၤ မ့ၢ်မူမ့ၢ်ဖီၣ်မူဒံးအီၤဒုး အသ့ၣ်န့ၣ်စံးအီၤဒုးကဖျါထီၣ်ညီဒိၣ်ကဲ ဘၣ်ဆၣ်နာ်က့ဒီး အဝဲသ့ၣ်မၤတၢ်သ့နီၤ ကဃုသ့ၣ်ညါဝဲဒၣ်ဒီး ကသ့မံသမူဝဲကၠိလီၢ်ခီၣ်လီၢ်ခီၣ် လီၤတံၢ်လီၤဆဲးနီၤ မ့ၢ်ပှၤမၢအီၤတဂၤဂၤ မ့ၢ်ဝဲအကစၢ်ဒၣ်ဝဲ အတစဲးဝဲဒၣ်မၤဝဲအီၤဒီး ပတသ့ၣ်ညါဘၣ်မ့ၢ်နီၤ ဒ်သိးပတဲန့ၣ် တၢ်ကဲထီၣ်သးကိၢ်ကိၢ်လၢၤလၢၤဟီဒီး တၢ်ကစီၣ်အီၤဒုဒီး တဲဝဲဒၣ်တုၤဖဲဖဲန့ၣ်လီၤ တဟဲလၢလၢပှဲၤပှဲၤဒံးဘၣ် ဒီးတၢ် investigate ဝဲသ့ၣ်တဖၣ်န့ၣ် ကလဲၤတုၤဖဲလဲၣ်ဒီး ပကဆဲးတဲန့ၢ်လီၤကဒီးသး ဘၣ်မနုၤအဃိလၢအဘၣ်မၤဝဲလီၤ မ့ၢ်မတၤမၢအီၤလီၤနီၤ အမၤဝဲကဲအံၤဘၣ်လီၤသ့ၣ်တဖၣ်န့ၣ် လီၤတံၢ်လံ ပစံၣ်တပူၤဘၣ် ပကဘၣ်ဟဲတဲန့ၢ်လီၤသးန့ၣ်လီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ဘၣ်မနုၤအဃိလဲၣ် ခဲကဲအီၤဒီး Trump ဒီးအိၣ်ဒံးလၢတၢ်ဆါဟံၣ်အပူၤ မ့ၢ်အဟဲက့ၤလီၤလၢအတပသ့ၣ်ညါဘၣ် ဘၣ်မနုၤအဃိလဲၣ် တၢ်ကစီၣ်ဒီးပကွၢ်လၢအပူၤကွံာ် few hour ဟဲလီၤဒီးတဲဝဲဒၣ်ကဲကဲန့ၣ် ဘၣ်မနုၤအဃိလဲၣ် အဝဲက update သးကွ့ၢ်ကွ့ၢ် ဒီးအဝဲဒုးယဆိကမိၣ်သးလၢအနၢ်တကံၤထံးသွံၣ်လီၤတဖးဖးန့ၣ်ဒုး အကဘၣ်ထီၣ်တၢ်ဆါဟံၣ်တသီခံသီနီၤ ဆိကမိၣ်သးလဲၤထီၣ်ဟဲက့ၤဒ်သိး တၢ်ဆါယိယိဒုးအတမ့ၢ်ဘၣ်နီၤ ကဘၣ်မံဝဲဒၣ် ဘၣ်မနုၤအဃိလဲၣ် အဝဲကဲစ့ၢ်ကီးဝဲဒၣ် previous former president ဖးဒိၣ်တဂၤနီၤ တၢ်သ့ၣ်ညါအိၣ်ဒီတဖျၢၣ် ပှၤဖိသၣ်ဘၣ်သ့ၣ်ညါဒ်နီၤ ပှၤအဲၣ်အီၤအိၣ် ပှၤသးဟ့အီၤအိၣ် ဒီးအဝဲန့ၣ်ဘၣ်တၢ်ကွၢ်ထွဲအီၤဒီးဘၣ်တၢ် ပတဲလဲၣ် အဝဲ security လၢအဂီၢ်ဒီးဘၣ်တၢ်ဂၤအီၤန့ၣ် ဒ်သိးဝဲဒၣ်ကီၢ်ခိၣ်ခဲခဲအံၤ ကကနၤနၤတဂၤလီၤမ့ၢ်နီၤ အဝဲမ့ၢ်ကဲန့ၣ်ကီၢ်ခိၣ်လီၢ်လံၤနာ်က့န့ၣ် အဝဲအိၣ်ဝဲဒၣ်ဒီး bodyguard ကွၢ်ထွဲအီၤလၢလၢပှဲၤပှဲၤလီၤ. ဒီးအတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး ပဘၣ်အိၣ်ခိးကွၢ်ဒၣ်လၢ agency တခါဒီးတခါဒၣ်ဝဲကပာ်ဖျါဝဲက update ဒီး ပှၤလၢအမ့ၢ်အဲၣ်ဒိးသ့ၣ်ညါအီၤဒီး ပကဟဲ share န့ၢ်လိာ်သးဒ်နီၤ ဘၣ်မနုၤအဃိလဲၣ် ဘၣ်စံးဘျုးဒ် ပှၤတနီၤနီၤဒီး post လီၤဝဲဒၣ်လၢ pray for Trump မ့ၢ်နီၤ pray for Donald Trump ပကဘၣ်သ့ၣ်နီၣ်လၢတၢ်ထုကဖၣ် ဒီးတၢ်လၢ Donald Trump န့ၣ် ကွၢ်လဲၤကွၢ်က့ၤန့ၣ် အဝဲန့ၣ်တၢ်ဖှူအိၣ်လၢအလူၤဖးဒိၣ်ညါ, ပမ့ၢ်ကွၢ်လၢနီၢ်သးတခီပၤန့ၣ် အဝဲန့ၣ် တၢ်ဖှူအိၣ်လၢအလူၤဖးဒိၣ်ညါနီၤ, ပှၤတဲအီၤဒ်လဲၣ်ဒ်လဲၣ်, အဝဲအသးတဟးဂီၤဘၣ်, အတမဲာ်ဆှးဘၣ်, အသးတဆံးဘၣ်, အတဂုာ်ခံဘၣ်ဒီး အဝဲဒၣ်ကျိဘၣ်နၢ်ကံၤထံး အနၢ်သွံၣ်လီၤလံမးန့ၣ် နကွၢ်မ့ၢ်နီၤ အကိာ်ပူၤစူန့ၣ်စူတ့ၢ်လီၤ, အညိၣ်ထီၣ်စူတ့ၢ်လီၤ မ့ၢ်ဧါ, ပှၤလူၤခိးကးဘၢအီၤနာ်က့န့ၣ် အဝဲန့ၣ် ဒုးအိၣ်ထီၣ်ဝဲဒၣ်တၢ်သးသဟီၣ်လၢပှၤအမဲရကၤထံဖိကီၢ်ဖိသ့ၣ်တဖၣ်န့ၣ်န့ၣ် သးကဆူၣ်ထီၣ်ဖးဒိၣ်ညါ ကကွၢ်ဝဲဒၣ် this picture နီၤ ကကွၢ်ဝဲဒၣ်တၢ်ဂီၤတဘ့ၣ်အခီပညီန့ၣ်ဒီး အဝဲန့ၣ်န့ၣ် ကဒုးအိၣ်ထီၣ်ဝဲဒၣ်သးသဟီၣ်လၢကအဲၣ်ဝဲဒၣ် Donald Trump ဖးရၤညါနီၤ, အဝဲန့ၣ်န့ၣ် ပတဲ အဝဲပှၤတဖၣ်နီၤ တဲဝဲဒၣ် မတၤလဲၣ် နိုင်ငံရေး ယူဟီ မ့ၢ်မတၤဒုယူဧါ, အဝဲနာ်က့န့ၣ် ပတဲပျုၢ်လၢအဝဲထံရူၢ်ကီၢ်သဲးန့ၣ် ပျုၢ်ပှၢ်တၢၢ်နာ်က့န့ၣ် နၢ်တကံၤထံးသွံၣ်လီၤနာ်က့န့ၣ် တလီၢ်ကီအသးသမူဘၣ်နီၤ, ကိးပသူလီၤ ပှၤတရၢနာ်က့န့ၣ် USA USA လီၤ, အဝဲန့ၣ် ပတဲန့ၢ်လိာ်သးတစဲးတမှဲၤနီၤ, ဘၣ်ဃးဝဲဒၣ်လၢ Trump တၢ်ကဲထီၣ်သးဝဲအံၤ very serious လီၤနီၤ, တၢ်ကဲထီၣ်သးတခဲအံၤ ဖးနးညါနီၤ တကြၢးကဲထီၣ်အသးဘၣ် ဒီးကဲထီၣ်အသးလံ ဒီးအိၣ်ထီၣ်ဝဲဒၣ်လံနီၤ, မ့ၢ် pray for Trump နီၤ, ပကဘၣ် pray for Trump န့ၣ်လီၤ. အဃိန့ၣ် ယစံးဘျုးစံးဖှိၣ်ဝဲဒၣ်ပှၤလၢဒိကနၣ်တၢ်ကစီၣ်ဖုၣ်ကိာ်တခါအံၤနီၤ, အဝဲဒၣ်လၢတၢ်ကစီၣ်ဟဲလီၤပူၤကွံာ်စ့ၢ်ကီးဒီး ယအိၣ်ခိး, ယထံၣ်တဘျီဃီန့ၣ် ယတတဲဘၣ် ဘၣ်မနုၤဃိလဲၣ် ယအိၣ်ခိးဝဲဒၣ်လၢ information န့ၣ် အကဟဲအါထီၣ်အါထီၣ်ဒံး, တဟါညါအံၤန့ၣ် ဟဲနာ်က့န့ၣ် အတလၢပှဲၤဒံးဘၣ် သမူသကိးပဘၣ်ခိးဒံးနီၤ, တၢ်လၢပသ့ၣ်ညါန့ၣ် ကဲတၢ်ကဲထီၣ်သးလီၤ ဘၣ်ဆၣ်နာ်က့အဘံဟါန့ၣ် ပကဟဲတဲသးလၢလီၢ်ခံန့ၣ်လီၤ.